ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး တနံၤအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲ ပယီၤသုးမီၤစိရိၤလၢတၢ်တသ့ၣ်ညါသုးနီၣ်ဂံၢ်လီၤတံၢ်လီၤဆဲးတဒူၣ် ထီၣ်ဆူဖၣ်ပူၤဟီၣ်ကဝီၤပူၤအဂ့ၢ်န့ၣ်လီၤ. ဖဲအပူၤကွံာ်စှၤနွံအတီၢ်ပူၤ ပယီၤသုးတဒူၣ်လၢတၢ်တသ့ၣ်ညါအသုးနီၣ်ဂံၢ်လီၤတံၢ်လီၤဆဲးဘၣ် အဝဲသ့ၣ်တဖၣ်ဟဲထီၣ်ဒီး ဃုဝဲဒၣ်လၢမးထီဒီးထွံၣ်သုးအုးအကဝီၤပူၤအဆၢကတီၢ် လၢအဝဲသ့ၣ်တဖၣ်တၢ်ဟဲထီၣ်အပူၤန့ၣ် တၢ်ဘၣ်ဒိဘၣ်ထံးဒီးအိၣ်ဝဲ, တၢ်သံတၢ်ပှၢ်ဒီးအိၣ်ဝဲ, ဒီးအပှၤအိၣ်စဲဘူး တီၢ်ဃာ်ဖဲန့ၣ်တဒူၣ်စ့ၢ်ကီး, ဒီးလၢတၢ်န့ၣ်အဃိန့ၣ် ဖဲတနံၤညါအံၤ လါဒံၣ်စဲဘၢၣ်ထီၣ် 13 သီ 2021 နံၣ်အနံၤ အဆၢကတီၢ် ပယီၤသုးမီၤစိရိၤလၢတၢ်တသ့ၣ်ညါလီၤတံၢ်အသုးနီၣ်ဂံၢ်တဒူၣ် ဟးထီၣ်ဝဲဒၣ်လၢတမၤမိၢ်တကပၤ အသိလ့ၣ်ယဲၢ်ခိၣ်, ဒီးလဲၤထီၣ်ဝဲဒၣ်ဆူဖၣ်ပူၤ လၢကလဲၤလူၤထီၣ်က့ၤအသုးလၢတၢ်မဲာ်ညါတဖၣ်အဂီၢ်, ဒီးတုၤထီၣ်ဝဲဒၣ်လၢကတၢၢ်တံၢ်ဖဲဂီၤခီ 8 နၣ်ရံၣ် အဆၢကတီၢ်လီၤတံၢ်န့ၣ်လီၤ. ပသ့ၣ်ညါဘၣ်လၢသုးမီၤစိရိၤအသိလ့ၣ်ယဲၢ်ခိၣ် ခးတယၤပှၤနီၣ်ဂံၢ်ကအိၣ်ဝဲဒၣ် 100 ဃၣ်ဃၣ် လၢအလဲၤထီၣ်ဝဲဒၣ်ဆူဖၣ်ပူၤဟီၣ်ကဝီၤဒီး တီဝဲဒၣ်အသုးပှဲၤပှဲၤ မ့ၢ်ဒ်သိးကလဲၤလူၤထီၣ်က့ၤအသုးတမှံၤတဖုလၢအဘျးထီကတၢ်ထီတ့ၢ်ဖဲဖၣ်ပူၤဟီၣ်ကဝီၤပူၤ အပူၤကွံာ်ခံနွံတဖုအဂီၢ်န့ၣ် လီၢ်ကဝီၤတၢ်ကစီၣ်လၢ တၢ်နာ်န့ၢ်အီၤသ့ၣ်တဖၣ် ဆှၢဒီးဟ့ၣ်တၢ်ကစီၣ်န့ၣ်လီၤ. ပှၤလီၢ်ကဝီၤဖိ ခးတယၤဝဲဒၣ်လၢတၢ်ယီၤထီၣ်အဆၢကတီၢ်အံၤ ပယီၤသုးမီၤစိရိၤတၢ်ဟူးတၢ်ဂဲၤတဖၣ် ကအါထီၣ်ဝဲဆူမဲာ်ညါသ့ဝဲသ့ၣ်သ့ၣ်န့ၣ်လီၤ. တနံၤအံၤတၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိမ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်အမုာ်ထီဘိတက့ၢ်. တၢ်ဘျုးဒိၣ်မးလီၤ.